ခူစံးဘျုးကစၢ်ယွၤဒိၣ်မးလီၤ. ဒီးကစၢ်န့ၣ် ပၢဆှၢပှၤတနံၤဘၣ်တနံၤ တလါတလါ စးထီၣ်လၢ အဝဲပှၤတဲဒၣ်လၢ မိၢ်ပၢ်ဖုတိၤ အခီၣ်ထံးန့ၣ်န့ၣ် တၢတနံၤဒီးတုၤလၢ 2022 ဘျီန့ၣ်န့ၣ် ပသးခုစံးဘျုးကစၢ်ဒီးကစၢ်ပၢဆှၢကိးတကၠိဘၣ်တကၠိ တကၠိဘၣ်တကၠိလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ် တုၤလၢဆၢကတီၢ်ခဲအံၤန့ၣ်န့ၣ် တုၤလၢ 2021 ဒီး 22 လီၤန့ၣ် ပမၤလၤကပီၤဘၣ်ပမိၢ်သးပှၢ်ဒီးပပၢ်သးပှၢ် ပမိၢ်သးပှၢ်ပပၢ်သးပှၢ်ခဲလၢာ်လီၤ. ပကတဲလၢပမိၢ်သးပှၢ်ပပၢ်သးပှၢ်ခဲလၢာ်လီၤနီၤ. ခီန့ၣ်ဒီးပသးခုစံးဘျုးဘၣ်က့ၤဒိၣ်မးလီၤ. ဘၣ်ဆၣ်သနာ်က့န့ၣ် ခါဆူညါန့ၣ် ယတၢ်အိၣ်မူဆံးဆံးယတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် အဝဲ ယမိၢ်သးပှၢ်ပၢ်သးပှၢ်နာ်က့ ဆံးဆံးပတသ့ၣ်ညါဘၣ်. ဘၣ်ဆၣ်သနာ်က့ ဖဲပထံၣ်လိာ်ပသးတခါဒီး ပအိၣ်မူဒီးခါလၢဟီၣ်ခိၣ်ချၢခံခါန့ၣ်ဒီး ပသးခုစံးဘျုးကစၢ်ယွၤလၢ အဝဲပၢဆှၢပှၤရဲၣ်ကျဲၤပှၤဒီးပထံၣ်လိာ်ပသးဒီး ပအိၣ်ဒီးတၢ်မုၢ်နၤဆၢဒီးတၢ်နံၤကမှံဒီးတၢ် ပၢဆှၢလိာ်သးတီခိၣ်ရိၣ်မဲလၢအဂ့ၤကတၢၢ်န့ၣ် ပသးခုစံးဘျုးလီၤ. ဘၣ်ဒီးတခီ အဝဲန့ၣ်ခါဆူညါန့ၣ် ပမုၢ်လၢ်ဒံးဘၣ်လၢ ပကအိၣ်ဃုာ်ဆိးဃုာ်ဒံး ဒီးတကၠိဘၣ်တကၠိ သုခံတကၠိဘၣ်တကၠိ တကၠိဘၣ်တကၠိန့ၣ် ပကမုၢ်လၢ်လၢ တၢ်မုၢ်လၢ်ဒ်သိးတၢ်တခါန့ၣ် ပအိၣ်က့ၤဝဲဒ်အံၤက့ၤမးန့ၣ် ယသးခုစံးဘျုးကစၢ်တခါလီၤ. နာ်က့ဒီးယသးခုစံးဘျုးဂၤတခါလၢ ယမိၢ်သးပှၢ်ပၢ်သးပှၢ်တဂၤတဂၤကိးနီၢ်ဂၤဒဲးန့ၣ်နီၤ အဝဲန့ၣ်ဖဲလၢ ယမ့ၢ်လၢဖိဝဲၢ်ကိတဂၤလၢအနီၢ်နီၢ်တဂၤဘျီန့ၣ်န့ၣ်နီၤ ယကဘၣ်ဂဲၤဆၢထၢၣ်လၢပှၤအါဂၤအကျါန့ၣ် ယကဘၣ်ဂဲၤဆၢထၢၣ်လၢ အဝဲ မိၢ်ဝဲၢ်ကိအပတီၢ်ဒီးလၢဖိလၢအဝဲၢ်ကိအပတီၢ်ဘျီန့ၣ်န့ၣ် ယမုၢ်လၢ်လၢအဝဲန့ၣ်န့ၣ် ဖိလၢဝဲၢ်ကိန့ၣ်ကဘၣ်ဂဲၤဆၢထၢၣ်လၢ အကိကတၢၢ်က့ၤလီၤ. နာ်က့ဘၣ်တဘၣ်ဒ်သ့ၣ်ညါက့ၤဘၣ် ဘၣ်ယံၤလီၤနီၤ တခါန့ၣ်ဒ်နီၤ OK ယတဲတၢ်လိၣ်လီၤ ယတမ့ၢ်လံာ်တၢ်တြီတၢ်ဘၣ် ယတဲတၢ်မ့ၢ်တၢ်တြီ နာ်က့ဒီးယမ့ၢ်လံာ်တၢ်တဲလံာ်တၢ်လီၤ မ့ၢ်လီၤတၢ်တဲလီၤတၢ် မ့ၢ်နမ့ၢ်တၢ်နီၢ်ကီၢ်ဒီးနနီၢ်ကီၢ်လီၤ. အခါဆူညါန့ၣ် ပမုၢ်လၢ်လၢ အဝဲကလဲၤသးလၢ ဂ့ၤဘၣ်ကျိၤလဲၤ ဘၣ်ဘျိးဘၣ်ဒါ ဘၣ်ဂ့ၤဂ့ၤကျိၤကျိၤလၢမိၢ်မိၢ်နီၢ်နီၢ်လီၤမ့ၢ်နီၤ. အလၢခံကတၢၢ်ဒီးယသးခုစံးဘျုးက့ၤဒီးလၢ အဝဲယမိၢ်ယပၢ်ဒီးတခီ အဝဲန့ၣ်န့ၣ်ဒီး အဝဲပမုၢ်လၢ်လၢအဝဲ အိၣ်မုာ်အိၣ်ခုၣ်ဒီးအိၣ်ဆိးချ့ကိးဂၤဒဲး လၢခံကတၢၢ်ဒီးယအဲၣ်ခံဂၤလၢ တၢ်ဖီၣ်မုာ်သး လၢဖိလံၤအဂၤမး အဲၣ်ဒိးကတိၤစံးဘျုးဘၣ်ဒံးဧါ.